ယၤဘျါ ယွၤကလုၢ်ကထါမ့ၢ်တၢ်ယါဘျါနီၢ်နီၢ်လၢသုဂီၢ်, ထါစံးထီၣ်ပတြၢၤ အယုၢ် 103 အဆၢဖိ 3 န့ၣ်, မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. ပှၤလၢအပျၢ်နတၢ်ဒဲးဘးခဲလၢာ်ဒီး နတၢ်ကမၣ်ခဲလၢာ်န့ၣ် မ့ၢ်ထဲယ့ၣ်ၡူးခရံာ်လီၤ. ပှၤလၢအမၤဘျါနတၢ်ဆူးတၢ်ဆါခဲလၢာ်, ဒီးကဟ့ၣ်ဆူၣ်ထီၣ်နဂံၢ်နဘါန့ၣ် မ့ၢ်ယ့ၣ်ၡူးခရံာ်လီၤ. တၢ်န့ၣ်နနာ်စ့ၢ်ကီးဧါ. နမ့ၢ်နာ်န့ၣ် ယ့ၣ်ၡူးခရံာ်ကအုၣ်က့ၤခီၣ်က့ၤနၤလီၤ. နမ့ၢ်နာ်န့ၢ်အီၣ်ကစၢ်ယွၤကလုၢ်ကထါ 100 လၢလၢပှဲၤပှဲၤန့ၣ်, အဝဲန့ၣ် ကစၢ်ယွၤအတၢ်တိစၢၤမၤစၢၤနၤ ကမၤစၢၤဝဲဒၣ်နၤ 100 လၢလၢပှဲၤပှဲၤစ့ၢ်ကီးလီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအပျၢ်ဝဲဒၣ်နၤဒီးယၤ ပတၢ်သရူးပတၢ်ဒဲးဘးသ့ၣ်တဖၣ်ခဲလၢာ်ခဲဆ့ လၢသ့ၣ်ဖျၢၣ်ထူၣ်စုညါလိၤ, ဒီးတကးဒံးဘၣ် လၢကစၢ်ယ့ၣ်ၡူးခရံာ်ဘၣ်တၢ်တီၢ်ပူၤလီၤ ဘၣ်တၢ်ဖျ့အီၤ ဘၣ်တၢ်ထူၣ်ပှဲၤအီၤ ဘၣ်တၢ်ယီၢ်တံၢ်အီၤလၢနၤဒီးယၤပတၢ်ဒဲးဘးအဃိသတးန့ၣ်, ပမ့ၢ်နာ်အီၤန့ၣ် ဒ်ယွၤကလုၢ်ကထါကွဲးဝဲအသိး နၤဒီးယၤပမ့ၢ်နာ်န့ၣ်, အဝဲန့ၣ်ပတၢ်ဆူးတၢ်ဆါသ့ၣ်တဖၣ် ကယဲၢ်တၢ်ဆူးတၢ်ဆါကိးမံၤဒဲးန့ၣ် ကဘျါက့ၤလၢကစၢ်ယ့ၣ်ၡူးခရံာ်မံၤခဲလၢာ်ခဲဆ့လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကွၢ်န့ၣ်တက့ၢ်.